ပှၤလၢဂ့ၤန့ၣ်လၢဂ့ၤ ဟါလၢဂ့ၤ ဒီပုၢ်ဝဲၢ်ခဲလၢာ်န့ၣ်ဒုး တၢ်အိၣ်ပာ်ဖျါဒုး တၢ်ကစီၣ်တစဲးဖိတဂၤနီၤ အိၣ်တစဲးတမှဲၤဖိမ့ၢ်နီၤ. အဝဲဒၣ်ခဲခဲအံၤလီၤ အဝဲဒၣ်ဟါခီလီၤ လၢ အဝဲဒၣ်ကီၢ်သူလ့ၤတကပၤန့ၣ် ကအိၣ်ဝဲဒၣ်ဖဲ 2 နၣ်ရံၣ်မ့ၢ်နီၤ 2 နၣ်ရံၣ် အဝဲကီၢ်ပယီၤနီၣ်ထိၣ်န့ၣ် ပသ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်န့ၣ် အကဘီယူၤ helicopter ဟဲမ့ၢ်နီၤ helicopter ဟဲဝဲဒၣ်ဖဲလၢ အဝဲဒၣ်သုးရ့ၣ် 3 မ့ၢ်နီၤ လၢသုးက့ 3 တကပၤန့ၣ် ဟဲကွၢ်လီၤတၢ် တနံၤညါအံၤ ဖဲမုၢ်ကၢမ့ၢ်နီၤ. ဒီးတကးဒံးဘၣ်ဖဲမဟါကၢတနံၤနာ်က့န့ၣ် helicopter နာ်က့ ဟဲစၢ်တၢ် ဟဲစၢ်တၢ်အံၤဘျီန့ၣ် ဟဲဆှၢလီၤဝဲဒၣ် အပှၤသုးလၢကဟဲခးတၢ်ကန့ၣ်အိၣ်မး ဟဲအိၣ်ထီၣ်ဝဲ. အဃိတနံၤညါအံၤန့ၣ် အဝဲသ့ၣ် ဟဲကွၢ်တၢ်ထီၣ်ကးလံ ဖဲသုးရ့ၣ် 3 သုးက့ 3 တကပၤမ့ၢ်နီၤ. အဃိန့ၣ် ပယီၤကဘီယူၤဒုးဟဲစၢ်တၢ် ဟဲဃုကွၢ်တၢ်ဖဲ အဝဲဒၣ်တၢ်လီၢ်ဒုးပတတဲအီၤမ့ၢ်နီၤ အဝဲဒၣ်ဖဲပကတဲဖဲသုးရ့ၣ် 3 တကပၤန့ၣ်လီၤနီၤ. အဝဲဒၣ်ဒီးအဂၤတခါန့ၣ် ကဲသမါကပပာ်ဖျါသုးလီၤ. အဝဲဒၣ်လၢ သုးရ့ၣ် 3 ဒီးသုးရ့ၣ် 9 လၢသုးက့ 3 တကပၤမ့ၢ်နီၤ အဝဲသ့ၣ် ပံးဝဲဒၣ်ပယီၤသုးအကျဲမ့ၢ်နီၤ ပယီၤသုးအကျဲ ဒ်သိးဒီးပယီၤသုးသ့ၣ်တဖၣ်သုတအီၣ်ဘၣ်အီဘၣ်တၢ်လၢတဂ့ၤအဂီၢ် ဒ်သိးဒီး အကလီၤဝံၤလီၤဒိဝဲအဂီၢ်မ့ၢ်နီၤ. အခဲန့ၣ် အဝဲသ့ၣ်စးထီၣ်ဝဲဒၣ် တၢ်ရဲၣ်တၢ်ကျဲၤတခါဖီခိၣ်န့ၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်အီၣ်တၢ်အီလၢထံ လၢကမျၢၢ်ကျါမ့ၢ်နီၤ လၢအဝဲသ့ၣ်ကမျၢၢ်ကျါသ့ၣ်တဖၣ်န့ၣ် ဒိးစဲးမၤစၢၤဝဲသ့ၣ်ဒီး လဲၤဟ့ၣ်အဝဲသ့ၣ်တၢ်အီၣ်တၢ်အီ လၢတၢ်လၢအအိၣ်သ့ၣ်တဖၣ်မ့ၢ်နီၤ လၢထံလီၢ်ကီၢ်ပူၤကမျၢၢ်သ့ၣ်တဖၣ်ဒီး ဂုာ်ကျဲးစၢးဝဲသပှၢ်ကတၢၢ် လၢအဝဲဒၣ်တၢ်မၤသကိးတၢ်လၢ အဝဲဒၣ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးအဝဲဒၣ် KNDO သ့ၣ်တဖၣ်မ့ၢ်နီၤ. အဃိန့ၣ် အဝဲသ့ၣ်အီၤဒုဒီး မၤစၢၤဝဲဒၣ်ကိးနံၤဒဲး ဒီးဖီဒီဝဲဒၣ် မ့ၢ်တၢ်အီၣ်တၢ်အီသ့ၣ်တဖၣ်မ့ၢ်နီၤ လၢသုးမုၢ်ဒိၣ်သ့ၣ်တဖၣ် အဂံၢ်အဘါကအိၣ်ဒီးခီၣ်ဆၢဒုၣ်ဒါ ကန့ၢ်ဝဲဒၣ် ဘျ့ဘျ့ဆှီဆှီမ့ၢ်နီၤ. အဂၤတကပၤလၢထံဖိကီၢ်ဖိလၢကီၢ်ချၢတကပၤစ့ၢ်ကီး သုမ့ၢ်သးအိၣ်မၤစၢၤ သုမၤစၢၤသ့ ဒီးသုဟဲသံကွၢ်ယၤသ့ ဒီး ကျိၣ်စ့သ့ၣ်တဖၣ်သုကဘၣ်ဆှၢဖဲလဲၣ်န့ၣ် ယရဲၣ်ကျဲၤန့ၢ်သုသ့န့ၣ်လီၤနီၤ. ဒီးအဝဲလၢ မဟါကၢဒါကၢစ့ၢ်ကီး ပသ့ၣ်ညါလၢသုးက့ 5 တကပၤစ့ၢ်ကီး အဝဲသ့ၣ် အဝဲဒၣ် September 1 သီတုၤလၢ 15 သီန့ၣ် အဝဲသ့ၣ်ခးဝဲဒၣ်ဒုၣ်ဒါ တၢ်ဒုးဒုးကဲထီၣ်ဝဲဒၣ် အဘျီ 60 ဘျဲၣ်မး အဘျီ 60 ဘျဲၣ် ယဆိကမိၣ် 68 ဘျီလၢန့ၣ်မ့ၢ်နီၤ. အဝဲဒၣ်ဝံၤဘျီဒီး ပသ့ၣ်ညါလၢဒုၣ်ဒါစ့ၢ်ကီးသံဝဲဒၣ် အဂၤ 51 ဂၤ ဒီးဘၣ်ဒိဝဲဒၣ် 31 ဂၤ ဒီးအကျါန့ၣ်ပာ်ဝဲဒၣ်လၢအဝဲဒၣ် သုးရ့ၣ်ခိၣ်ပၢ်ယ့ သုးရ့ၣ်ခိၣ်ခံ ပၢ်ယ့မ့ၢ်နီၤ. အဃိန့ၣ် မ့ၢ်တၢ်လၢအမုာ်တခါဒီး ပှၤဃါဒုးတနီၤနီၤဒ်ကတဲလၢသုးက့ 5 တခးတၢ်လၢၤဘၣ်မနုၤလဲၣ်. သနာ်က့န့ၣ် ဘၣ်အဆၢကတီၢ်ဘၣ်န့ၣ် အဝဲသ့ၣ်ပာ်ဖျါဝဲဒၣ်တၢ်ကစီၣ်လီၤမ့ၢ်နီၤ လၢအဝဲသ့ၣ်ဒုးတၢ်အိၣ်ဝဲဘျီလဲၣ် ဒီးဒုၣ်ဒါတၢ်သံတၢ်ပှၢ်အိၣ်ထဲလဲၣ် ဒီးဒုၣ်ဒါ အဝဲဒၣ်အကါတၢ်ဆၢထီၣ်ဆၢလီၤသ့ၣ်တဖၣ် မၤဟးဂီၤဝဲဒၣ်အိၣ်ထဲလဲၣ် ဒီး BGF သ့ၣ်တဖၣ် မၤဘၣ်ဒိဝဲဒၣ် ကမျၢၢ်တၢ်ခွဲးတၢ်ယာ်တၢ်မနုၤသ့ၣ်တဖၣ် အိၣ်ထဲလဲၣ်န့ၣ် အဝဲသ့ၣ်ပာ်ဖျါဝဲထီဘိလီၤမ့ၢ်နီၤ. မ်ပကဂုာ်ကျဲးစၢး လဲၤဒိကနၣ်လၢ KNU မုၢ်တြီၢ် news မ့ၢ်နီၤ. ကဲသးဒီးသုကသ့ၣ်ညါတၢ်လီၤတံၢ်လီၤဆဲး ကဲဒုးန့ၣ် ခီဖျိလၢတၢ်ကစီၣ်သ့ၣ်တဖၣ်ဟးထီၣ်အါဒီး ကမျၢၢ်သ့ၣ်တဖၣ်န့ၣ် ဆိကမိၣ်လၢ အသူၣ်ကဒံ သးကဒံဒါအိၣ်ဒီဒူၣ်မ့ၢ်နီၤ. အဃိန့ၣ် မ်ပကဂုာ်ကျဲးစၢး ဒိကနၣ်တၢ်ကစီၣ်လၢ အဝဲလၢထံလီၢ်ကီၢ်ပူၤအါအါမ့ၢ်နီၤ. အဃိန့ၣ်မ့ၢ်ယတၢ်ဟ့ၣ်ကူၣ်သုတခါ ဒီး အဂၤတခါစ့ၢ်ကီးတနံၤညါပထံၣ်ဘၣ် ပှၤအါဂၤဒုးတဲဝဲထီဘိလီၤမ့ၢ်နီၤ. ဖဲလၢအပူၤကွံာ်လါထီၣ် 9 သီန့ၣ် သုးခိၣ်ဒးဘီခိၣ်ဘြၣ်အသုးသ့ၣ်တဖၣ်ဖီၣ်ချုးဝဲဒၣ်ပယီၤ ယဲၢ်ဂၤဃုဂၤန့ၣ် ပှၤတဲတနီၤနီၤတဲလၢ အဝဲပှၤက့ၤဆှၢက့ၤဧါ ဒီးကျိချံသ့ၣ်တဖၣ်ဒီးက့ၤဟ့ၣ်လီၤဒုၣ်ဒါ ဒီးက့ၤဆှၢက့ၤန့ၢ်ဒုၣ်ဒါ မ့တမ့ၢ်ပှၤဆါအီၣ်ဧါ တၢ်ဂ့ၢ်တၢ်ကျိၤဒ်အထီၣ်မးအမျိုးမျိုးလီၤ. သနာ်က့အီၤဒုးန့ၣ် အဝဲဒၣ်ပဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA န့ၣ် အတမ့ၢ်ပှၤဒ်န့ၣ်မးမ့ၢ်နီၤ. ဘၣ်မနုၤလဲၣ် သုပှၤအါဂၤဒုးသ့ၣ်ညါဝဲလီၤ ကျိချံပှၤသၣ်သ့ၣ်တဖၣ်န့ၣ် တၢ်ဘၣ်ဃုာ်အီၤကီကီခဲခဲ တၢ်ဘၣ်ပှ့ၤအီၤကီကီခဲခဲ နကပှ့ၤလၢပှၤထံပှၤကီၢ်အဂီၢ်န့ၣ် အပှ့ၤတဖျၢၣ်တဖျၢၣ်န့ၣ်ထဲလဲၣ်. အဃိန့ၣ် ပကပာ်သူၣ်ပာ်သးတဘျီတခီၣ်န့ၣ် ပနၢ်ဟူတၢ်လၢပနၢ်ဒီး အဝဲဒၣ် သု အဘျီတခီၣ်န့ၣ် ကဲဝဲဒၣ်တၢ်လံၣ်တၢ်လီအိၣ် message သ့ၣ်တဖၣ်န့ၣ်အိၣ်မး. အဃိန့ၣ် ပကပာ်သူၣ်ပာ်သး ဒီးတနံၤညါစ့ၢ်ကီးပထံၣ်ဘၣ်လၢအဝဲဒၣ်ပဒုးဆၣ်ပဝါက့ၤလီၤအိၣ်ဝဲဒၣ်လၢ သုးခိၣ်ဒးဘီအိၣ် ဒီးထုးထီၣ်ဖျါထီၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်န့ၣ် အဝဲဒၣ်ဘၣ်ဃးလၢကျိချံပှၤသၣ်သ့ၣ်တဖၣ်န့ၣ်အိၣ် ပျးဝဲလၢသ့ၣ်သ့ၣ်ထီၣ်ထါ ဒီး ပယီၤသုးလၢတၢ်ဖီၣ်န့ၢ်တဖၣ်န့ၣ် ပာ်ဖျါဝဲဒၣ် အိၣ်ဒီးသ့ၣ်သ့ၣ်ထီၣ်ထါကကနးနးမ့ၢ်နီၤ. အဃိန့ၣ် ဝဲဒၣ်ပှၤသူၣ်ဘီၣ်သးစၢ်ခဲတစိၤန့ၣ် မ့ၢ်ပှၤသ့ၣ်တဖၣ်လၢအဖျဲး သူၣ်ဒူသးဒူမၤတၢ်လၢပှၤကလုာ်အဂီၢ် ကြၢးပဆီၣ်ထွဲဝဲသ့ၣ် လၢအဝဲဒၣ်အတၢ်ဟူးတၢ်ဂဲၤတခါအဖီခိၣ်မ့ၢ်နီၤ. အဃိန့ၣ် ဒီး မ့မ့ၢ်ဝဲဒၣ်ပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒုး သုသ့ၣ်ညါတၢ်လီၤ တတဲတၢ်ဘၣ် ဝဲဒၣ်တပာ်ဖျါကြီတၢ်ကစီၣ်အါအါဘၣ်. ဒီးအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢမၤတၢ် ဒီးခီၣ်ဆၢဝဲဒၣ်ဒုၣ်ဒါတဲာ်တဲာ်ဖျုဖျု တၢ်လၢတကြၢးပာ်ဖျါန့ၣ် အဝဲသ့ၣ်တပာ်ဖျါမ့ၢ်နီၤ. အဃိန့ၣ် ယနၢ်ပၢၢ်လၢ ဒ်ဖိ အဝဲဆၣ်ကပီၤဒုးက့ၤလီၤလၢန့ၣ်အီၤဒုးဒီး အဝဲဒၣ် ထံၣ်ဝဲဒၣ်လၢ ပှၤတဲတၢ်လၢ တၢ်ကစီၣ်အပူၤဒီး ဒ်သိးဒီး ပကတဲလဲၣ် တၢ်ကစီၣ်ဒုးလဲၤဝဲတပျးအဃိန့ၣ် ကညီထံဖိကီၢ်ဖိလၢကီၢ်ချၢသ့ၣ်တဖၣ်န့ၣ် စူၢ်နာ်အီၣ်ဝဲတနီၤအိၣ်မ့ၢ်နီၤ, ဆိကမိၣ်သးဝဲဒၣ်လၢနီၢ်ကီၢ်အိၣ် အဝဲတခါဖီခိၣ်မ့ၢ်နီၤ. ယဆိကမိၣ်န့ၣ် အဝဲက့ၤလီၤတဘျီညါန့ၣ် မ့ၢ်တၢ်တခါလၢကမၤဘၣ်ဘျိးဘၣ်ဒါက့ၤဝဲဒၣ် ပပှၤကလုာ်လၢအိၣ်လၢထံဂၤကီၢ်ဂၤ ကနၢ်ပၢၢ်အါထီၣ်က့ၤဝဲဒၣ်တၢ်အိၣ်သး ဒီးတၢ်လၢအမ့ၢ်အတီ တၢ်လၢ ကြၢးဒိကနၣ် တၢ်လၢကြၢးပာ်သူၣ်ပာ်သးဝဲမ့ၢ်နီၤ. အဃိန့ၣ်တဘျီတခီၣ် ပထံၣ်ဘၣ်မ့ၢ်နီၤ, တမ့ၢ်ထဲပှၤဃၣ်ခိၣ်ဘၣ် ပသ့ၣ်ညါဒၣ် ပထံၣ်စ့ၢ်ကီးလၢပသမုသကိးအကျါစ့ၢ်ကီးလၢ ပရ့သးဝံၤဝံၤတံၢ်တံၢ်သ့ၣ်တဖၣ်စ့ၢ်ကီးန့ၣ် အတၢ်ဆိကမိၣ်ကမူးကမၣ်န့ၣ် အိၣ်ဒီဒူၣ်မ့ၢ်နီၤ. အဝဲဒၣ် ဒ်ယသ့ၣ်ညါအသိးန့ၣ် အဝဲသ့ၣ်တဘျီတခီၣ်န့ၣ် ဟံးန့ၢ်ဝဲဒၣ် information ကမၣ်အဃိန့ၣ် တၢ်စူၢ်တၢ်နာ်သ့ၣ်တဖၣ်န့ၣ် လဲၤကမူးကမၣ်န့ၣ်အိၣ် နာ်က့န့ၣ် ဆိကမိၣ်လၢ အဝဲဒၣ်တၢ်ဂ့ၢ်တၢ်ကျိၤတခါတခါအံၤအီၤဒ်န့ၣ် ပနီၢ်ကစၢ်လၢပဘၣ်ကွၢ်ထံမ့ၢ်နီၤ, ပဒိကနၣ်ဝဲဒၣ်တၢ်ကစီၣ်မ့ၢ်ဂ့ၤ, တၢ်တမံၤဂ့ၤတမံၤမ့ၢ်ဂ့ၤမ့ၢ်နီၤ, ပဘၣ်နီၢ်ကစၢ်လၢပဘၣ်ကွၢ်ထံလီၤ. မ့မ့ၢ်တဲကဲသးဒီးပှၤခရံာ်ဖိတဲဒီး ယွၤဟ့ၣ်ဝဲခိၣ်နူာ်လၢပကဆိကမိၣ်တၢ်လၢပက ဆၢတဲာ်တၢ်လၢအဘၣ်မ့ၢ်နီၤ. အဝဲဒၣ် ပှၤအါတက့ၢ်ဒီး လၢ social media ဒီး ပှၤလၢဒိကနၣ်ထံရူၢ်ကီၢ်သဲးအါတက့ၢ်ဒီး ကမ့ၢ်ဝဲဒၣ် ပှၤလၢသူၣ်က့သးပှၢ် ပှၤသူၣ်ဘီၣ်သးစၢ် ပှၤမုၢ်လံၤမုၢ်ပှၢ်ဖုလံၤဖုပှၢ် ပှၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ယနာ်လၢသုခါဆူညါ ပက ဒ်န့ၣ်ပက အဝဲဒၣ်ဆၢတဲာ်တၢ်တခါခါန့ၣ် ဃုသ့ၣ်ညါက့ၤအီၤ ထံကီၢ်သမုသကိးလၢသ့ၣ်ညါထွဲတၢ်ဂ့ၢ်လၢ ဟဲက့ၤအီၣ်သးသ့ၣ်တဖၣ်မ့ၢ်နီၤ. အဝဲဒၣ်မ့ၢ်တၢ်လၢအရ့ဒိၣ်တခါ ဘၣ်မနုၤအဃိလဲၣ်န့ၣ် အဝဲဒၣ်ပသ့ၣ်ညါစ့ၢ်ကီးလီၤ. အဝဲဒၣ်ကဲသိးသုးခိၣ်အဲၣ်မၠးထူမ့ၢ်ဂ့ၤ, အဝဲဒၣ်သုးခိၣ်လၢဝါခးတကပၤမ့ၢ်ဂ့ၤ, သုးကျိၤမ့ၢ်ဂ့ၤ, လၢ Cobra တကပၤမ့ၢ်ဂ့ၤ, 103 မ့ၢ်ဂ့ၤ, လၢသုးက့ဃုတကပၤန့ၣ် ခးတပှၢ်မၤတပှၢ် ဟ့ၣ်လီၤသးတပှၢ်လီၤ. သနာ်က့န့ၣ် အဝဲသ့ၣ်ကပာ်ဖျါထီၣ်ဝဲအဂီၢ်န့ၣ် အဝဲ ကပာ်ဖျါခဲလၢာ်အဂီၢ်ဒီးပာ်ဖျါဝဲတသ့ဘၣ်မ့ၢ်နီၤ. အဝဲဒၣ်ဘၣ်မနုၤဃိလဲၣ်န့ၣ် သုးသ့ၣ်တဖၣ်န့ၣ် အိၣ်ဒီးတၢ်သိၣ်လိဝဲသ့ၣ်လၢကဘၣ်အိၣ်ဒီးတၢ်ဘံၣ်တၢ်ဘၢ လၢအနီၢ်ကစၢ်အဂီၢ် ဒီးဟီၣ်ကဝီၤတၢ် အဝဲသ့ၣ်တဖၣ်မ့ၢ်နီၤ, ဒ်သိးဒီးဒုၣ်ဒါသုတန့ၢ် target တဂ့ၤအဂီၢ်. အဃိန့ၣ် တဘျီတခီၣ်ဒုဒီး ဒ်ပကဲကမျၢၢ်အသိးဒီး ပတၢ်နၢ်ပၢၢ်ကမၣ်အဝဲသ့ၣ်ကအိၣ်, သနာ်က့တမ့ၢ်တၢ်အစၢ်မ့ၢ်နီၤ, ပအိၣ်လၢထံဂၤကီၢ်ဂၤသနာ်က့န့ၣ် ပသုးမုၢ်ဒိၣ်လၢကီၢ်ချၢတကပၤစ့ၢ်ကီး အဝဲသ့ၣ်မၤတၢ်တမံၤတမံၤန့ၣ် ပသ့ၣ်ညါထွဲစ့ၢ်ကီး တဘျီတခီၣ်ဘၣ်က့ၤ ဆိကမိၣ်ဝဲဒၣ်ဘၣ်က့ၤ ဆိကမိၣ်က့ၤတၢ်လၢ အကပီၤတကပၤအံၤမ့ၢ်နီၤ. နကလဲၤလၢအဒိနအိၣ်လၢထံဂၤကီၢ်ဂၤ နကလဲၤ လၢနကီၢ်ကစၢ်အိၣ်ဒီးနကလဲၤသံကွၢ် သုဒုးတၢ်န့ၣ် ဒုၣ်ဒါသံပှဲၤဂၤလဲၣ်, သုဆါအီၣ်ကျိချံဧါ, သု အဝဲဒၣ် သုးခိၣ်သုးနၢ်စဲလဲၤထံၣ်လိာ်သးလၢ Russia အဒိန့ၣ် နကလဲၤသံကွၢ်ယဲ နလဲၤသံကွၢ်ပဘူးဧါ. အဃိဒ်ပမၤပလဲၤသံကွၢ်တၢ်ကဲတဘူၣ်ဘၣ်အသိးန့ၣ် ပသုတမ့ၢ်ပဝဲဒၣ်ပပှၤကညီတကလုာ်လၢ အဆီၣ်တံၢ် ဝဲဒၣ်ပပှၤကလုာ်လၢအိၣ်လၢထံလၢကီၢ်ပူၤတဂ့ၤမ့ၢ်နီၤ. အဝဲဒၣ် ဟ့ၣ်အဝဲသ့ၣ် pressure အါအါတဂ့ၤ. အဝဲသ့ၣ်န့ၣ်မၤအမူဒါလၢပှဲၤလံ ဒီးဒီသဒၢစၢၤန့ၢ်ဝဲဒၣ်ဟီၣ်ခိၣ်လီၢ်လၢ ပမ့ၢ်ဝဲဒၣ်ကီၢ်သူလ့ၤမ့ၢ်နီၤ. ခီဖျိလၢပဝဲဒၣ်အီၤဒ်န့ၣ် ပမၤစၢၤတၢ်လၢကျိလၢစ့လီၤ. ပမၤစၢၤတၢ်လၢကျိလၢစ့ဒီး သုတမ့ၢ်လၢ ပမၤစၢၤတၢ်ဒီး ပကဘၣ်တဲဆူးတဲဆါအဝဲသ့ၣ်တဂ့ၤမ့ၢ်နီၤ. အဒိအီၤဒီးဟ့ၣ်ကူၣ်ဟ့ၣ်ဖးသ့ နဲၣ်ယုာ်အီၤကျဲသ့, သနာ်က့သုတမ့ၢ်လၢ တၢ်ဆီၣ်ဘံၣ်ဆီၣ်ဘၢ တၢ်တဲဟးဂူာ်တဲဟးဂီၤလိာ်သးတဂ့ၤမ့ၢ်နီၤ. အဝဲဒၣ်မ့ၢ်တၢ်လၢ ပကဘၣ်ပာ်သူၣ်ပာ်သးတခါ လၢပပှၤကလုာ်ဖီခိၣ်မ့ၢ်နီၤ. ပထံပကီၢ်တအိၣ်ဒံးဘၣ်, တၢ်သဘျ့လၢပလိၣ်ဘၣ်န့ၣ် ပတန့ၢ်ဘၣ်ဒံးဘၣ် ဒီး ခီဖျိလၢပတၢ်သ့ၣ်တဖၣ်တန့ၢ်ဒံးဘၣ်အဃိန့ၣ်မ့ၢ် ပကဘၣ်မၤသကိးဒ်လဲၣ်, ပကဘၣ်ဆီၣ်ထွဲသကိးသးဒ်လဲၣ်. အန့ၣ်န့ၣ်မ့ၢ်တၢ်လၢ ပဝဲဒၣ်ကညီဖိသ့ၣ်တဖၣ်ကြၢးပာ်သူၣ်ပာ်သး, ဝဲဒၣ်ဒီး ပှၤတဲပှၤအမျိုးမျိုးလီၤ. နာ်က့န့ၣ် တၢ်ဂ့ၢ်ကီတအိၣ်ဘၣ်. တၢ်မၤလၢပမၤန့ၣ် ပကမၤတုၤလၢအီၣ်မံၤလီၤ. ပကမၤတုၤလၢဒုၣ်ဒါသ့ၣ်တဖၣ်န့ၣ် ကဘၣ် အဝဲဒၣ်ကဘၣ်က့ၤက့ၤလၢအလီၢ်အကျဲ, ဒီး ပပာ်ဖျါတၢ်ကစီၣ်ဒ်သိးဒီး အဝဲဒၣ်ပပှၤကလုာ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဃူဃူဖိးဖိး, ပတၢ်ဃူတၢ်ဖိးမ့ၢ်အိၣ်န့ၣ် ပမၤနၢၤတၢ် လဲၤဝဲချ့ ဒီး တၢ်ပၢၢ်ဆၢန့ၣ် မၤန့ၢ်တၢ်ချ့လီၤမ့ၢ်နီၤ. အဃိန့ၣ် ပကပာ်သူၣ်ပာ်သး ဒီးဆိကမိၣ်က့ၤတၢ်လၢအသီ, တၢ်လၢလီၢ်လံၤသ့ၣ်တဖၣ်န့ၣ် တၢၤကွံာ်အီၤ, မၤလဲၤတဂ့ၤ. လၢပက့ၤလီၤကီၢ်ပူၤန့ၣ် ပသ့ၣ်ညါတၢ်အိၣ်သးကကနးနး တၢ်လၢကြၢး အဝဲ ဒုးပာ်ဖျါသ့ၣ်တဖၣ်မ့ၢ်နီၤ. တမ့ၢ်တၢ်လၢသုးန့ၣ် တမ့ၢ်ဝဲဒၣ်သုးတဖုလၢအကဘၣ်ကိာ်ပူၤကျီ, ဒီးဟးတဲဟးဂီၤဝဲဒၣ်အခိၣ်အနၢ်, ဒီးဟးတဲဆူးတဲဆါဝဲဒၣ်အခိၣ်အနၢ်အီၤမ့ၢ်နီၤ. သုးန့ၣ် ကဘၣ်မ့ၢ်ဒ်သိးအိၣ်ဒီးသုးလီၤ, အတၢ်ဘံၣ်တၢ်ဘၢကဘၣ်ဂ့ၤလီၤ. တနီၤနီၤတဲဝဲဒၣ် ပှၤနၢၤဆၢန့ၣ်တဒုးတၢ်ဘၣ်, ပှၤဆၢန့ၣ်တပာ်ဖျါတၢ်ဒုးတၢ်ယၤဘၣ်, ပှၤလၢပာ်ဖျါတၢ်ဒုးတၢ်ယၤသ့ၣ်တဖၣ်မး ပမၤစၢၤအီၤလီၤန့ၣ် အဝဲတၢ် ဘျီဒီးကဘၣ်ပာ်ဖျါထီၣ်ဝဲဒၣ် video သ့ၣ်တဖၣ်န့ၣ်ဘၣ်ကမၤစၢၤဝဲသ့ၣ်မ့ၢ်နီၤ. အဝဲဒၣ်တၢ်တခါန့ၣ် ပှၤလၢအတၢ်ထံၣ်မ့ၢ်အိၣ်ဒ်န့ၣ်သ့ၣ်တဖၣ်အီၤဒုဒီး အဝဲဒၣ်သုကဘၣ်ပှဲၢ်ထံတၢ်လီၤတံၢ်လီၤဆဲးမ့ၢ်နီၤ. ပှၤဒုးတၢ်လၢ အပၢၤတ့ၢ်ဃာ်ဝဲဒၣ်ဟီၣ်ခိၣ်န့ၣ် အအိၣ်, ဒီးပှၤလၢအဒုးတၢ် ဒီး ဟးခးတၢ်လၢကျဲကပၤ လၢသုကဟ့ၣ်အီၤတၢ်သူစၢၤမၤစၢၤအဂီၢ်တၢ်တခါသု ပနီၢ်ကစၢ်ဒၣ်ဝဲ ပကဘၣ်ပှဲၢ်ထံဂ့ၤမ့ၢ်နီၤ. အဃိန့ၣ် တၢ်ခဲလၢာ်လၢပဟံၣ်ပူၤဃီပူၤ တၢ်ဂ့ၢ်ကီဟဲကဲထီၣ်တမံၤတမံၤဂ့ၤန့ၣ် ပနီၢ်ကစၢ်မးပဟးတဲပၠးအီၤညီတဘူၣ်ဘၣ်န့ၣ် လၢပပှၤဒီတကလုာ်တၢ်ဖံးတၢ်မၤန့ၣ် ပကဟး အဝဲသ့ၣ်ကဘၣ်ဟးလူၤတဲဝဲဒ်လဲၣ်န့ၣ် အဝဲတၢ်တခါဒ်န့ၣ် ဆိကမိၣ်လၢ သုကြၢးဆိကမိၣ်အါထီၣ် ဒီးပာ်သူၣ်ပာ်သးအါထီၣ်န့ၣ်လီၤ. အဝဲဒၣ် ကသုသ့ၣ်ညါသိးလီၤနီၤ သုးက့သၢဖဲမုၢ်ကၢန့ၣ် အဝဲဒၣ် ပယီၤသုးကဘီယူၤဟဲဖဲ 2 နၣ်ရံၣ်န့ၣ် 2 နၣ်ရံၣ်အံၤန့ၣ် အဝဲဒၣ်ပယီၤသုးကဘီယူၤဟဲ helicopter မ့ၢ်နီၤ ဟဲစၢ်တၢ် မ့ၢ်ကဟဲမၤတၢ်မနုၤလဲၣ်ဒုးတသ့ၣ်ညါဘၣ် ဒီးသ့ၣ်နီၣ်ဝဲသ့လၢတၢ်ထုကဖၣ် မ့ၢ်နီၤ အဃိန့ၣ် အဝဲဒၣ် ပကတဲဒ်လဲၣ် တၢ်တဲဒုးဘၣ်ဒီး တဲအါအါဒုးတလိၣ်တဲလၢၤဘၣ်နီၤ မ့ၢ်ပာ်သးလၢပကဒုးန့ၢ်ထံဒုးန့ၢ်ကီၢ်န့ၣ် ပကပာ် အဝဲဒၣ်တၢ်ဃူတၢ်ဖိးလၢမဲာ်ညါ ဒီးတၢ်တဲဆူးတဲဆါလိာ်သးနာ်ဂ့ၤ ပတဲလိာ်သးနာ်ဂ့ၤ ပတန့ၢ်ထံန့ၢ်ကီၢ်ဘၣ်. တမ့ၢ်ပကအဲၣ်ကကွံလိာ်သးအါထီၣ်ဘၣ်. အိၣ်ဒၣ်တခါလၢ ပကန့ၢ်က့ၤဝဲဒၣ်တၢ်အဆၢတခါလၢပကလီၤဖးလီၤ. အဃိန့ၣ် မ်တၢ်သ့ၣ်တဖၣ်န့ၣ် ပကကၢၤသကိး မၤသကိးအီၤ ဒ်သိးဒီးဒုၣ်ဒါသ့ၣ်တဖၣ်ကပာ်လုၢ်ပာ်ပှ့ၤဝဲလၢပအိၣ်ဒီးတၢ်ဃူတၢ်ဖိး ဒီးပမ့ၢ်အိၣ်ဒီးတၢ်ဃူတၢ်ဖိးန့ၣ် ပှၤအါဂၤတဲဝဲလၢပကမၤနၢၤတၢ်လီၤ. ပမ့ၢ်လီၤဖးန့ၣ် ပလီၤပှီၢ်လီၤ. တၢ်ကတိၤသ့ၣ်တဖၣ်န့ၣ် ပှၤတဲဝဲဒီးယုၢ်လီၤမ့ၢ်နီၤ. အဃိန့ၣ် ပကဲကမျၢၢ်သ့ၣ်တဖၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အဝဲဒၣ် ဆိကမိၣ်တၢ်လၢဘၣ် ဃုထံၣ်န့ၢ်တၢ်လၢ အလိၤမ့ၢ်နီၤ. အဝဲဒၣ် ဒ်သိးဒီးပပှၤကလုာ်သုတဘၣ်ဖှီၣ်ဘၣ်နးတဂ့ၤအဂီၢ် တခီတခီထံၣ်လိာ်သး လၢကဘၣ်တဲဆူးတဲဆါလိာ်သးအဂီၢ်ဒီး တမ့ၢ်တၢ်လၢအရ့ဒိၣ်လၢ ပဝဲဒၣ်သ့ၣ်တဖၣ်အဂီၢ်မ့ၢ်နီၤ. ပသုးဘူးဒိၣ်န့ၣ်မၤတၢ်ဖးဂ့ၤလံ လၢအမူအဒါဒၣ်ဝဲန့ၣ် ဒီးပသးမ့ၢ်ဆူၣ်မၤစၢၤဝဲသ့ၣ်ဒီးပကမၤစၢၤ, သးမ့ၢ်တဆူၣ်မၤစၢၤဘၣ်ဒီး တဲဆါဝဲသ့ၣ်တဂ့ၤ, ဒီးပမၤတကဲဘၣ်အဃိ ပဟဲလၢကီၢ်ချၢလီၤမ့ၢ်နီၤ. ပတူၢ်ဆါသးဒ်သိးအဝဲသ့ၣ်တကဲဘၣ်အဃိန့ၣ် ပဟဲလၢကီၢ်ချၢလီၤ. ပတူၢ်ဆါသးမ့ၢ်ကဲဒီး ပတဟဲလၢကီၢ်ချၢဘၣ်. သနာ်က့န့ၣ် ပှၤကိးဂၤဒဲးဟဲလၢကီၢ်ချၢန့ၣ် ဟဲဝဲဒၣ်လၢအတၢ်တိာ်ဒၣ်ဝဲလၢပှၤကလုာ်ဖီခိၣ်လီၤ. အဃိန့ၣ် ပမ့ၢ်ဒ်ပအိၣ်ဒီးတၢ်တိာ်ပာ်လၢပဟဲလၢ ပကမၤစၢၤက့ၤပတၢ်ပၢၢ်ဆၢအဂီၢ်ဒီး ပကမၤလၢအဂ့ၤကတၢၢ်, ပကပာ်သူၣ်ပာ်သးတၢ်တခါန့ၣ် တၢ်ပနီၣ် အဝဲဒၣ်သုဒ့ပီးလီၢ်လၢကီၢ်သူလ့ၤပူၤတဂ့ၤနီၤ. ဃုဆူပတၢ်မၤနၢၤ ပတဲဘၣ်စၢၤပှဲၤလီၤ.